ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်, ဒုးသ့ၣ်ညါသုတၢ်ကစီၣ် breaking news တခါ, ဝဲ Russia လဲၤတ့ၢ်လီၤဒီးမ့ၣ်ပိၢ်လၢ အဝဲ Ukraine အဝ့ၢ်ခိၣ်, ဒီးဝ့ၢ်အဂၤတနီၤအိၣ်စ့ၢ်ကီးဒံး, ဒီး Ukraine န့ၣ် ပှၤသံအိၣ်လၢတဘျုးဒါစ့ၢ်ညါ, ခီပညီပှၤသံလၢတဘျုးဆံညါမး. အဃိသတးန့ၣ် ခဲအံၤန့ၣ် ပာ်လီၤန့ၢ်သုတၢ်လၢ အဝဲ Russia လဲၤမၤဝဲဒၣ်လၢ Ukraine တ့ၢ်လီၤဒီးမ့ၣ်ပိၢ်န့ၣ်မး, ကွၢ်တၢ်ဂီၤတၢ်ဟးဂူာ်ဟးဂီၤဒီဒူၣ်, ခီဖျိလၢ Russia န့ၣ် လဲၤတ့ၢ်လီၤမ့ၣ်ပိၢ်, ဒီးအဝဲသ့ၣ်တၢ်စုကဝဲၤဂ့ၤ မ့ၣ်ပိၢ်ဂ့ၤအဃိသတးဒီးတၢ်ဟးဂူာ်ဟးဂီၤအါမးလီၤ. ဒီး Russia န့ၣ် အဝဲ အဲၣ်ဒိးသ့ဝဲဒၣ် ခီပညီနုာ်လီၤဟံးကွံာ် အဲၣ်ဒိးဟံးဝဲ Ukraine မး. အဃိသတးဒီး ဖဲကွၢ်လၢတၢ်သူၣ်ထီၣ်ဖဲန့ၣ် အဝဲတၢ်သူၣ်ထီၣ်အူအီၣ်အါမး တၢ်သူၣ်ထီၣ်ဟးဂီၤအါမး, ဒီး Ukraine သ့ၣ်တဖၣ်စ့ၢ်ကီးသံတဘျုးဂၤမးနီၤ, သံဒီဒူၣ်. အဃိန့ၣ် ကဲဒၣ်ကီၢ်ဖးဒိၣ်တဘ့ၣ်အိၣ်ဒီးတၢ်စုကဝဲၤလၢပှဲၤအါအဃိသတးန့ၣ် နုာ်လီၤမၤဒၢးတၢ်ဒုးဘၣ်ဒိဆါရၣ် အဃိသတးန့ၣ် အဝဲသ့ၣ်ခးတၢ်လၢမုၢ်နၤခီလီၤအဃိန့ၣ်, လၢကီၢ်ပယီၤနာ်က့န့ၣ် အဝဲဟ့ၣ်ဝဲတၢ်သိၣ်လိလၢ ကဘီယူၤတၢ်သိၣ်လိလၢမုၢ်နၤခီဒံးအဃိ ပယီၤန့ၣ်တ့ၢ်လီၤလၢမုၢ်နၤခီ, ပှၤခးအီၤပှၤခးတသ့တၢ် မုၢ်နၤခီဝဲတထံၣ်ကျဲ, အဝဲဒၣ်တ့ၢ်လၢန့ၣ်တၢ်မၤလိအဃိသတး တ့ၢ်လီၤပှၤကညီကီၢ်လၢ မုၢ်နၤခီစ့ၢ်ကီးလီၤနီၤ. ခဲဒ်သိး Russia လဲၤခးဝဲဒၣ် Ukraine န့ၣ် ခးဝဲဒၣ်လၢမုၢ်နၤခီလီၤမး. ခီပညီ Ukraine န့ၣ်လဲၤခးမုၢ်နၤခီ ပှၤခးအီၤတညီယဲၢ် radar မတၤကွၢ်ဖျါတဒိၣ်က့ၤဆိဘၣ်. န Ukraine တၢ်စုကဝဲၤဂ့ၤအဃိသတးဒီး အဝဲခးဝဲဒၣ် Russia ကဘီယူၤလီၤတဲာ်တဘ့ၣ်လံမး, အယဲၢ် fighter ခါန့ၣ်. ဒီးခဲန့ၣ်ဒ်လဲၣ်လီၤန့ၣ် ပကကွၢ်ဒီးပအိၣ်ဒီးတၢ်ဆိကမိၣ်ပဲာ်ထံနီၤဖးစ့ၢ်နီၤ, ဒ်လဲၣ်လီၤပကွၢ်တၢ်ကစီၣ် ဘၣ်မနုၤအတမ့ၢ်တၢ်ဒုးဖးဒိၣ်မ့ၢ်ကဲထီၣ် တဘျီဘျီ တၢ်ဟးဂူာ်ဟးဂီၤကအိၣ်ဝဲလၢ ကီၢ်တဘျုးဘ့ၣ်လီၤ. အဃိသတးန့ၣ် ပကပာ်သူၣ်ပာ်သးဒီနံၤဒီနၤကိးဂၤဒဲးနီၤ, ဒီးပကကွၢ်တၢ်ကစီၣ်ချုးခံနီၤ ချုးခံ ချုးဆၢချုးတီၢ်ကိးဂၤဒဲးတက့ၢ်. မ့ၢ်တၢ်ဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုးဒိၣ်မး, ကနၣ်ဒီးဆူမဲာ်ညါ.